အသးခံဂၤတဂၤ ခဲအံၤန့ၣ် ကမ့ၢ်ဝဲဒၣ်ပမၤမးအဲၣ်ခူၣ်မူ, ဒီးအဝဲန့ၣ်ကဟ့ၣ်လီၤက့ၤတၢ်ဆၢကတီၢ်လၢအဝဲအစုပူၤန့ၣ်လီၤ. ဟါလၢအဂ့ၤကိးဂၤဒဲးနီၤ, အဝဲန့ၣ်လၢအဆိကတၢၢ်န့ၣ် စံးဘျုးကစၢ်ယွၤဒိၣ်မးလၢအဝဲပာ်မူဒံးယၤ, ဒီးအဝဲပာ်မူဒံးယၤ, ဒီးဟ့ၣ်ဒံးယၤတၢ်ဆၢကတီၢ်တၢ်ခွဲးတၢ်ယာ် လၢယကအုၣ်ဘၣ်ယသး, ဒီးယစံးဘျုးအပၢ်သရၣ်နီၢ်ကစၢ်ဒၣ်ဝဲလၢဟ့ၣ်ယၤတၢ်ဆၢကတီၢ် လၢယကအုၣ်ဘၣ်ယသးဖဲတၢ်လီၢ်အဝဲန့ၣ်လီၤ. ယတၢ်အုၣ်သးဝဲမ့ၢ်ဒၣ်တၢ်အဆိကတၢၢ်တဘျီလီၤ. ဒီးယၤန့ၣ်ပှၤကိးယမံၤလၢနီၢ်အဲၣ်ခုၣ်မူ, ဒီးယမ့ၢ်ပှၤလၢအိၣ်ဒီးဟံၣ်ဒီးဃီတဂၤ, ဒီးယအိၣ်ဒီးယဝၤသးဘိ အမံၤမ့ၢ်ဝဲဒၣ်လၢဖိအဲၣ်, ဒီးယအိၣ်ဒီးယဖိမုၣ်ဖိခွါလၢကစၢ်ယွၤဟ့ၣ်သါပှၤမ့ၢ်နီၤ, လွံၢ်ဂၤ, ယဖိခွါအဒိၣ်ကတၢၢ်တဂၤန့ၣ် အိၣ် 18 နံၣ်လံ, အမံၤမ့ၢ်ဝဲဒၣ်လၢ Frankie, ဒီးခံဂၤတဂၤန့ၣ် အိၣ် 15 နံၣ် အမံၤမ့ၢ်ဝဲဒၣ်လၢ Mickey, ဒီးယဖိမုၣ်အိၣ်ဒၣ်တဂၤ, ပှၤသၢဂၤတဂၤန့ၣ် အမံၤမ့ၢ်ဝဲလၢ Shani, ဒီးတလါညါအံၤ 23 သီန့ၣ် အဝဲကပှဲၤဒီး 14 နံၣ်, ဒီးယအိၣ်ဒီးယဖိသဒါဖိဆံးဆံးဖိတဂၤဒံး, အဝဲမ့ၢ်ပှၤလွံၢ်ဂၤတဂၤ, အမံၤမ့ၢ်ဝဲဒၣ်လၢ Zachary, ဒီးအဝဲဒၣ်အိၣ်ဝဲဒၣ် 1 နံၣ်ဒီး 8 လါ, လၢကစၢ်ယွၤအဘျုးအဖှိၣ် ဒိးန့ၢ်ဘၣ်ဖိမုၣ်ဖိခွါဖိလွံၢ်ဂၤ လၢကစၢ်ယွၤအတၢ်ဟ့ၣ်သါပှၤန့ၣ်လီၤ. လၢယတၢ်အုၣ်သးတဘျီအံၤန့ၣ် လံာ်စီဆှံလၢယဃုထၢထီၣ်န့ၣ်မ့ၢ်ဝဲဒၣ်, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသုတသန့ၤနသးလၢနတၢ်ကူတၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိၤနကျဲလီၤ. ကတိၤတိၤအဆၢဒိၣ် 3 အဆၢဖိ 5 ဒီး 6, ဒီးလံာ်စီဆှံခံတီၤတတီၤ, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. စံးထီၣ်ပတြၢၤ 46 အဆၢဖိ 1 နီၤ. ဒီးယအဲၣ်ဒိးအုၣ်ယသးလၢယတၢ်အိၣ်မူတၢ်လဲၤခီဖျိမ့ၢ်ဒၣ်တၢ်သန့ၤသးလၢကစၢ်ယွၤ, တၢ်သန့ၤသးလၢကစၢ်ယွၤ, တၢ်သ့ၣ်ညါကစၢ်ယွၤ, ဒီးလၢပတၢ်အိၣ်မူတၢ်လဲၤခီဖျိအပူၤန့ၣ် ပဘၣ် အဝဲန့ၣ်ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ်န့ၣ် ပှၤလၢအမၤစၢၤပှၤန့ၣ်မ့ၢ်ဒၣ်ကစၢ်ယွၤလီၤ. ဒီးယမ့ၢ်ကွၢ်ကဒါက့ၤယတၢ်အိၣ်မူပူၤနီၤ, ယၤန့ၣ် ယဒီပုၢ်ဝဲၢ်အိၣ်ဝဲဒၣ်ဃုဂၤ, ယဒီပုၢ်ဝဲၢ်အိၣ်ဃုဂၤဒီးယအိၣ်ဘၣ် ယဒိၣ်ထီၣ်ဘၣ်လၢမိၢ်ပၢ်လၢအဲၣ်ထူအဲၣ်ယွၤ, ဒီးလၢယဒီပုၢ်ဝဲၢ်ဃုဂၤအကျါန့ၣ် ယမိၢ်ယပၢ်တဲပျးယၤမ့ၢ်နီၤ, ယၤန့ၣ်ယမ့ၢ်ဖိလၢ အဝဲအဆိးက့ဆူၣ်, ဒီးအဝဲတၢ်အိၣ်ဆူၣ်အိၣ်ချ့တလၢတပှဲၤဘၣ်. ဒီးယသ့ၣ်နီၣ်ဒံးလၢယနီၢ်ဆံးခါန့ၣ် ယဘၣ်အီကသံၣ်တဘိယူၢ်ဃီ, ဒီးယဘၣ်ဆဲးကသံၣ်, ဒီးယဆိကမိၣ်လၢယနီၢ်ဆံးဆံးန့ၣ် ဆိကမိၣ်လၢယၤအံၤကသံလီၤ, တမ့ၢ်လၢယကအိၣ်မူဘၣ်ထီထီဘၣ်မး. ဘၣ်ဆၣ်သနာ်က့လၢကစၢ်ယွၤအဘျုးအဃိန့ၣ် ကစၢ်ယွၤပာ်မူဒံးယၤ တုၤလၢဆၢကတီၢ်ခဲအံၤ ယစံးဘျုးကစၢ်ယွၤ. ဒီးယမ့ၢ်ဘၣ်တဲယတၢ်အိၣ်မူတၢ်လဲၤခီဖျိန့ၣ် ယဒိၣ်ထီၣ်ဘၣ်ဒီးမိၢ်ပၢ်အတၢ်ကဟုကယာ်လီၤမ့ၢ်နီၤ. ဒီးဖဲခီဖျိလၢတၢ်ဒုးတၢ်ယၤဒီး ဒုၣ်ဒါဟဲထီၣ်န့ၢ်ဝဲဒၣ်ပတၢ်ပစၢၤဟီၣ်ကဝီၤဝံၤန့ၣ် ယသုးလီၢ်သုးကျဲလၢ အဝဲဘၣ်ကီဘၣ်ခဲဒဲကဝီၤ, ဒီးပဟဲဒိၣ်ထီၣ်က့ၤလၢ အဝဲဘၣ်ကီဘၣ်ခဲဒဲကဝီၤ ဒ်ပမ့ၢ်ဝဲဒၣ်ပှၤဘၣ်ကီဘၣ်ခဲဖိသ့ၣ်တဖၣ်, ဒီးပဟဲဒီပုၢ်ဝဲၢ်ဖိသ့ၣ်တဖၣ်ဒီးပမိၢ်ပၢ်သ့ၣ်တဖၣ်န့ၣ် ပဟဲအိၣ်ဖဲန့ၣ်, ဒီးယပၢ်န့ၣ်မ့ၢ်ဒၣ်ပှၤမၤတၢ်ပစၢၤဖိတဂၤလီၤ. ဒီးပဟဲအိၣ်ဖဲန့ၣ် ပဒိၣ်ထီၣ်ဖဲန့ၣ် ဒီးယဖျိထီၣ်ကၠိဖဲဒဲကဝီၤပူၤ ဒီးယလဲၤမၤလိတၢ်လၢတၢ်လီၢ်အဂၤဝံၤဒီး ယဟဲက့ၤအိၣ်က့ၤဖဲန့ၣ်, ယအဲၣ်ဒိးတဲယတၢ်အိၣ်မူတၢ်လဲၤခီဖျိန့ၣ် တၢ်လၢယကဘၣ်လဲၤခီဖျိအီၤလၢတၢ်ကတၢၢ်ဒီးယၤဒိၣ်ဒိၣ်မုၢ်မုၢ်ဒိၣ်ဘၣ်. ဘၣ်မနုၤအဃိလဲၣ် ပအိၣ်ဘၣ်လၢပမိၢ်ပပၢ်တၢ်အံးထွဲကွၢ်ထွဲအဖီလာ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ် အိၣ်ဒၣ်ပမိၢ်ပပၢ်ကွၢ်ဆၢၣ်မဲာ်ဝဲဒၣ်လီၤ. ဒီးဖဲယသးအိၣ် 22 နံၣ်န့ၣ် ယနီၢ်ကစၢ်ဒၣ်ယဲန့ၣ် ယဆီဟံၣ်ဆီဃီ, ယဆီဟံၣ်ဆီဃီ ဒီး 22 နံၣ်န့ၣ် ယဒိးန့ၢ်ဘၣ်ဝဲဖိခွါဖိတဂၤ, ဒီးဖဲန့ၣ်ယၤဒီးယဝၤန့ၣ် ယဖိခွါအပၢ်န့ၣ်မ့ၢ်နီၤ ပတအိၣ်ဘၣ်တပူၤဃီဘၣ်ဒီး ပဃုထၢဝဲဒၣ်ကျဲလၢပကဟဲသုးလီၢ်သုးကျဲဆူကီၢ်သၢဘ့ၣ်တဘ့ၣ်, ဒီးပဟဲတုၤဝဲဒၣ်ဖဲကီၢ်သၢဘ့ၣ်တဘ့ၣ်ဖဲ 2006 လၢ 9 လါဘဲန့ၣ်မ့ၢ်နီၤ. ယဟဲတုၤဖဲန့ၣ် ဒီး တုၤလၢယဟဲတုၤကီၢ်အမဲရကၤ မ့မ့ၢ်ယဖိခွါအပၢ်န့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်မၤ, ပဟဲတုၤသီန့ၣ် အဝဲတၢ်မၤတခါဂ့ၤတခါဂ့ၤန့ၣ် ပှၤသိၣ်လိပှၤလၢ မ့ၢ်ပှၤမ့ၢ်ဃုန့ၢ်ပှၤန့ၣ် ပကဘၣ်မၤလီၤမ့ၢ်နီၤ. ဒီးအဝဲဒိးန့ၢ်ဘၣ်တၢ်မၤန့ၣ်လၢ company ဒ်သိးတၢ်မၤတၢ်လၢတၢ်ဖံးတၢ်ညၣ်အံၤယိာ်, ဒ်သိးဒီးအဝဲန့ၣ် အဝဲလဲၤမၤတၢ် ဒီးလၢအဝဲအဂီၢ်န့ၣ် တၢ်ကီတၢ်ခဲဖးဒိၣ်ညါ, ဘၣ်မနုၤအဃိလဲၣ် အဝဲတလဲၤခီဖျိဘိးဘၣ်တၢ်ဖံးတၢ်မၤလၢ အဝဲအဘၣ်ပြၢဒီးစဲးဒီးဘၣ်မၤတၢ်လၢအနးနးကျံၤကျံၤဘၣ်. ဘၣ်ဆၣ်သနာ်က့န့ၣ် အဝဲပှၤသိၣ်လိတ့ၢ်ဂၤပှၤ ဒီးပှၤဒုးသ့ၣ်ညါတ့ၢ်ဂၤပှၤလၢနမ့ၢ်မၤတၢ်န့ၣ် နဘၣ်မၤအီၤအစှၤကတၢၢ်န့ၣ် 6 လါ ဒ်သိးဒီးန credit န့ၣ် က တုာ်ကထီၣ်ကဂ့ၤမ့ၢ်နီၤ. ဒ်သိးနမ့ၢ်ဟးဒီးတၢ်ဖံးတၢ်မၤဝဲ နမ့ၢ်ဘၣ်ဟးဃုတၢ်မၤလၢအဂုၤအဂၤသ့ၣ်တဖၣ်န့ၣ်ဝဲ နပှၤကဟံးနၤအဂီၢ်န့ၣ် ဒီးအဝဲဂုာ်ကျဲးစၢးဝဲ ဒီးမၤဝဲနံၣ်တုၤလၢ 9 လါ ဒီးလၢခံန့ၣ် အဝဲယွၤဘျုးအဖှိၣ်န့ၣ် အဝဲဆီတလဲက့ၤတၢ်မၤလၢအသီ မၤဘၣ်က့ၤတၢ်လၢကၠိဒ်ပှၤကျိၣ်ထံတၢ်ဒီးသိၣ်လိတၢ်လၢ အဝဲကၠိမ့ၢ်လၢတီၤဖုၣ်ကၠိန့ၣ် ဒီးမ့မ့ၢ်ယဲဟီန့ၣ် ယဟဲတုၤန့ၣ် ယဟဲတုၤန့ၣ် ယတဘျီဃီန့ၣ် ယဒိးန့ၢ်ဘၣ်ဖိခွါဖိခံဂၤတဂၤန့ၣ် ဒီးယအိၣ်ဒီးယဟုးယသး ဒီးယအိၣ်ဖျဲၣ်ယဖိခွါဝံၤအလီၢ်ခံ ယဖိခွါဖိန့ၣ်အိၣ်ခံ အိၣ်ဝဲဒၣ် 4 လါဒီး 5 လါဒီး ယစးထီၣ်န့ၢ်ဘၣ်ကဒီးဖိမုၣ်ဖိတဂၤ, ယန့ၢ်ဖိမုၣ်ဖိတဂၤ ယဖိန့ၣ် အဝဲအဘုၣ်လိာ်သးမ့ၢ်နီၤ, အဘုၣ်လိာ်သးဒီး အဝဲယဆိကမိၣ်လၢယကဟံးဒၣ်ယဖိသၢဂၤလီၤ. ဘၣ်မနုၤအဃိလဲၣ်လၢတၢ်လိၣ်အဝဲန့ၣ် ယအဲၣ်ဒိးသူၣ်ထီၣ်ယတၢ်အိၣ်မူလၢအကလဲၤဆူမဲာ်ညါ ပကသူၣ်ထီၣ်ပတၢ်အိၣ်မူတဆီဘၣ်တဆီ, ဒ်သိးဒီး ပမ့ၢ်ဟံးပဖိန့ၣ် တၢ်ကီတၢ်ခဲသ့ၣ်တဖၣ်အိၣ်မးလၢဖိသ့ၣ်တဖၣ်န့ၣ် ပမ့ၢ်ဘၣ်ဖံးဘၣ်မၤတၢ်န့ၣ် ကဲထီၣ်တၢ်ကီတၢ်ခဲအါမးမ့ၢ် လၢအဝဲသ့ၣ်ပဘၣ်အံးထွဲကွၢ်ထွဲအဝဲသ့ၣ်အဂီၢ်, အဃိသတးန့ၣ် ယဆိကမိၣ်ယကဟံးဒၣ်ယဖိသၢဂၤ, ဒီးယအဲၣ်ဒိး အုၣ်စ့ၢ်ကီး ယသးဘၣ်ဃးဝဲဒၣ်လၢယနီၢ်ကစၢ်ဒၣ်ဝဲယပၢ်မ့ၢ်နီၤ, ယအဲၣ်ဒိးဟ့ၣ်လၤဟ့ၣ်ကပီၤဝဲဒၣ်ယပၢ် ခဲခဲဒ်န့ၣ် အဝဲယပၢ်န့ၣ်တအိၣ်လၢၤဘၣ်, အဝဲပာ်တ့ၢ်ပှၤနံၣ်တဘျုးနံၣ်လံ, ဒီးဖဲယဟဲအိၣ်သီကီၢ်အမဲရကၤအဆၢကတီၢ်န့ၣ် အဝဲယပၢ်န့ၣ် အဝဲဆဲးကျိးယၤ ဟ့ၣ်ဂံၢ်ဟ့ၣ်ဘါယၤ ကတိၤသကိးတၢ်ဒီးယၤ, ဒီးအဝဲဟ့ၣ်ကူၣ်ဟ့ၣ်ဖးယၤမ့ၢ်နီၤ, ဒီးယတဲယပၢ်လၢ ယကအဲၣ်ဒိးမၤတၢ်နီၤ, ဖဲန့ၣ်အခါန့ၣ် ယဖိမုၣ်ဖိန့ၣ်အိၣ်တနံၣ် ဒီးယမၤတၢ်မ့ၢ်န့ၢ်န့ၣ် ယတဲအီၤ ယကက့ၤဟးအိၣ်သကိးနၤ, ဘၣ်မနုၤအဃိလဲၣ် အဝဲ ပဘၣ်အိၣ်လိာ်သး ပဘၣ်အိၣ်စီဆှံလိာ်သးဖးယံာ်ညါ, ဒီးလၢပဂီၢ်န့ၣ်မ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်တခါညါမ့ၢ်နီၤ, ဖဲန့ၣ်ဆၢကတီၢ်န့ၣ် တၢ်လဲၤတၢ်က့ၤနကက့ၤန့ၣ် နဘၣ်စူၢ်ဃာ်နစ့သ့ၣ်တဖၣ်လၢနကက့ၤဟးအိၣ်သကိးနမိၢ်နပၢ်န့ၣ်, ဒီးယတဲအီၤဒီးယပၢ်န့ၣ် ဟ့ၣ်ဂံၢ်ဟ့ၣ်ဘါယၤ တဲပကသ့ၣ်နီၣ်နၤလၢတၢ်ထုကဖၣ်ဝံၤဒ်န့ၣ် အဝဲထီဘိဒီးထီဘိန့ၣ် အဝဲဟ့ၣ်ဂံၢ်ဟ့ၣ်ဘါယၤ ကိးယၤဖိ ကတိၤသကိးတၢ်ဒီးယၤမ့ၢ်နီၤ, ဒီးလၢခံန့ၣ် ယတဲယပၢ် ယဃုတၢ်မၤန့ၢ်လံ ယတဲအီၤ, ယဃုတၢ်မၤန့ၢ်လံ ဘၣ်ဆၣ်ယတမၤန့ၢ်ဝဲဒၣ်အဝဲန့ၣ် တၢ်မၤလၢအနၣ်ရံၣ်ပှဲၤပှဲၤဘၣ် ခီဖျိလၢယ experience ဖဲတၢ်လိၣ်ဝဲတအိၣ်ဘၣ်အဃိန့ၣ် ပှၤဟ့ၣ်ဆိယၤလၢအကဲဝဲ part time မ့ၢ်နီၤ လၢတနွံန့ၣ် 2 သီ 3 သီ, ယပၢ်တဲ အဂ့ၤလီၤမ့ၢ်နီၤ ဒီးမၤဂုာ်ကျဲးစၢး အဝဲဟ့ၣ်ဂံၢ်ဟ့ၣ်ဘါယၤ ပကသ့ၣ်နီၣ်နၤလၢတၢ်ထုကဖၣ်လီၤ. မၤတုၤလၢနမၤန့ၢ်ဘၣ် အဝဲနတၢ်တိာ်တၢ်မုၢ်လၢ်သ့ၣ်တဖၣ်န့ၣ်ကလၢပှဲၤ, ဒီးယတဲစ့ၢ်ကီးယပၢ်လၢယအဲၣ်ဒိးပှ့ၤအိၣ်ဟံၣ် ဘၣ်မနုၤလဲၣ် ပဟဲတုၤသီန့ၣ် ပှၤဒုးအိၣ်ပှၤလၢ အဝဲဟံၣ်ဒီးငါမ့ၢ်နီၤ ဟံၣ်ဒီးငါအဃိန့ၣ် ဒီးယတဲ ပမၤတၢ်မ့ၢ်န့ၢ်ဒီးန့ၣ် ပကစူးဂၤပစ့ဘီ ပကပှ့ၤအိၣ်ဟံၣ်မ့ၢ် ယတဲအဝဲ အိ ပကသ့ၣ်နီၣ်နၤလၢတၢ်ထုကဖၣ်လီၤ အဝဲဟ့ၣ်ဂံၢ်ဟ့ၣ်ဘါယၤ, ဒီးပကတိၤသကိးတၢ်မုာ်မးနီၤ, အဃိန့ၣ်တဘျီတဘျီန့ၣ် ယမိၢ်တဲဒၣ်လၢယဖိတဖၣ်န့ၣ် အဝဲအဲၣ်အပၢ် ဒိၣ်န့ၢ်အသးဒံး မ့မ့ၢ်ယပၢ်န့ၣ် အဝဲရ့ပှၤဒ်သိးဒီး ဒ်သိးဒီးတံၤသကိးမ့ၢ်နီၤ, မ့မ့ၢ်ယမိၢ်န့ၣ်ဟီဒ်န့ၣ် အဝဲဒၣ်န့ၣ် အ train ပှၤ ဟံးမၤပှၤဒီးစံဒီးကါယဲန့ၣ်, ဒီးအဝဲအဃိန့ၣ် ပသ့ၣ်ညါလီၤ တၢ်လၢမိၢ်ပၢ်န့ၣ် အပၢ်မ့ၢ်ကၢ်န့ၣ် မိၢ်န့ၣ်ဆူၣ် မိၢ်မ့ၢ်ဆူၣ်န့ၣ် ပၢ်န့ၣ်ကၢ်ယဲန့ၣ်, ဒီးယပၢ်ယမိၢ်န့ၣ်တဲထီဘိလၢ အဝဲသးဖိသ့ၣ်တဖၣ်န့ၣ် အဲၣ်အပၢ်ဒိၣ်န့ၢ်သးဒံးန့ၣ်မ့ၢ်, ဘၣ်ဆၣ်သနာ်က့န့ၣ် ပမိၢ်ဒီးပပၢ်န့ၣ် အဝဲသ့ၣ်အတၢ်ဒုးဒိၣ်ဒီးပှၤန့ၣ် အဝဲအိၣ်ဆူၣ်တဂၤဒီးကၢ်တဂၤ ဆိဒီး ပရ့ပပၢ်မုာ်မ့ၢ်နီၤ, ဒီး တုၤလၢ ယတဲယပၢ်လၢယမၤန့ၢ်ဝဲ အဝဲတၢ်မၤဒီး အဝဲဟ့ၣ်ဂံၢ်ဟ့ၣ်ဘါယၤ, ဒီးအဝဲ တဘျီတခီၣ်မ့ၢ်ကတိၤသကိးတၢ်ဒီးယၤန့ၣ် အဝဲဟ့ၣ်ယၤလံာ်စီဆှံဖိသ့ၣ်တဖၣ်မ့ၢ်နီၤ, ဟ့ၣ်ယၤလံာ်စီဆှံဖိသ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါယၤဒီးလၢခံယစးထီၣ်မၤတၢ်န့ၣ်လၢၤဘၣ်လၢနံၣ်ထီၣ်, နံၣ်ထီၣ်ဒီးယအိၣ်ခီ 4 လါ 5 လါ 6 လါ တန့ၢ်ဘၣ်တၢ်မၤလၢအနၣ်ရံၣ်ပှဲၤဘၣ်, ယတဲယပၢ် ယတန့ၢ်ဘၣ်နၣ်ရံၣ်ပှဲၤနီတဘျီဘၣ် ယတဲ, အဝဲတဲဂုာ်ကျဲးစၢးနီၤ, ဂုာ်ကျဲးစၢး ဂုာ်ကျဲးစၢးအိၣ်ခိးတဘၣ် ဆီတလဲတၢ်မၤတဂ့ၤမ့ၢ်, မၤတုၤလၢနမၤန့ၢ်ဝဲဒၣ်တၢ်မၤလၢအနၣ်ရံၣ်ပှဲၤမ့ၢ်နီၤ, ဒီးနတၢ်တိာ်နတၢ်မုၢ်လၢ်န့ၣ်ကလၢပှဲၤလီၤဒီး, ဘၣ်ဒ်န့ၣ်လၢခံန့ၣ် တုၤလၢနံၣ်ဘိကလၢာ်ကဒီးလံ အိၣ်တ့ၢ် 2 လါလီၤ. ယတဒိးန့ၢ်ဘၣ်တၢ်မၤနၣ်ရံၣ်ပှဲၤဘၣ်, ယအဲၣ်ဒိးမၤတၢ်လၢ စ့ဟဲနုာ်ဘၣ်လီၢ်ဘၣ်စးတစဲးဖိဒ်န့ၣ် ဘၣ်မနုၤအဃိလၢပအိၣ်လၢအမဲရကၤန့ၣ် ပမ့ၢ်မၤတၢ်ထဲ အဝဲနီၢ်တီမိၢ်ဝၤတဂၤလီၤန့ၣ် မၤသးပတၢ်ဟဲနုာ်န့ၣ် အဟဲနုာ်ဒီးအဟးဒီးန့ၣ် ဘၣ်ဂီၢ်လီၤမ့ၢ်နီၤ. အဃိန့ၣ်မ့ၢ်မၤတၢ်ခံဂၤအီၤဒီး မၤသးပတၢ်လဲၤတရံးသးန့ၣ် အဝဲ ထီၣ်ဘးတစဲး ဒ်သိးပမ့ၢ်အဲၣ်ဒိးဟ့ၣ်မၤဘူၣ်မၤတီၢ်တၢ် ပမ့ၢ်အဲၣ်ဒိးမၤစၢၤက့ၤတၢ်လၢပလီၢ်ခံ တၢ်ကီတၢ်ခဲ ပဟံၣ်ဖိဃီဖိပှၤလၢပလိၣ်ဘၣ်တၢ်မၤစၢၤသ့ၣ်တဖၣ်မ့ၢ်နီၤ. ဒီးယတဲယပၢ်ဒီးယပၢ်န့ၣ်သ့ၣ်နီၣ်ယၤလၢတၢ်ထုကဖၣ် အိၣ်တနံၤဒီးယမံလၢမုၢ်နၤခီဖဲလါ November 23 သီန့ၣ် ယမံဒီး phone န့ၣ်ဟဲ, phone န့ၣ်ဟဲဒီးပှၤတဲယၤလၢ နပၢ်တအိၣ်လၢၤဘၣ်. ယတူၢ်လိာ်တသ့ဘၣ်လၢယပၢ်တအိၣ်ဘၣ်န့ၣ်မ့ၢ်နီၤ. ဒီးယပၢ်တဂၤကတိၤတၢ်သကိးတၢ်ဒီးယၤကိးမုၢ်နံၤကိးမုၢ်နံၤလီၤဒီး အဝဲ တဘျီဃီလၢအတအိၣ်လၢၤဘၣ်လၢကျဲဒ်လဲၣ် ယတနာ်ဘၣ်, ယတနာ်ဘၣ်ဒီးယသံကွၢ်လီၤတံၢ်, ဒီးယပၢ်တဂၤတဲတၢ်ဒီးယၤကိးမုၢ်နံၤကိးမုၢ်နံၤဒီး ဘၣ်မနုၤအဃိလၢ အတအိၣ်လၢၤဘၣ်လဲၣ်, ယသံကွၢ်အဝဲသ့ၣ်ဒီး အဝဲသ့ၣ်တဲလၢ သတူၢ်ကလာ်လီၤမ့ၢ်နီၤ, အဝဲသတူၢ်ကလာ်ခီဖျိလၢသွံၣ်တိၢ်ထီၣ်အီၤဒီး ပတၢ်ကဲထီၣ်သးလၢအဟံၣ်ဒီး ပလဲၤဆှၢအီၤလၢတဆါဟံၣ်န့ၣ် အမံးနံး 30 အတီၢ်ပူၤလီၤ. ယဆိကမိၣ် ယတတူၢ်လိာ်ဘၣ် ဘၣ်မနုၤလဲၣ် ယတထံၣ်အီၤလၢယမဲာ်ဘၣ်ဆိန့ၣ် ယတတူၢ်လိာ်ဘၣ်, ဒီးယတူၢ်လိာ်တသ့ဘၣ်ဒီး ယအိၣ်တနွံခံနွံသၢနွံန့ၣ် ယစးထီၣ်ပလၢၢ်ဘၣ်မ့ၢ်နီၤ, တၢ် ပှၤလၢကဟ့ၣ်ဂံၢ်ဘါယၤန့ၣ်တအိၣ်လၢၤဘၣ်ဆိ, ယစးထီၣ်ပလၢၢ်ဘၣ်ဒီး ယစးထီၣ်တူၢ်ဘၣ်တၢ်သးဘၣ်ဒိ, ဒီးယအဲၣ်ဒိးကတိၤသကိးတၢ်ဒီးအီၤ, ယအဲၣ်ဒိးတဲပျးတၢ်ဒီးအီၤ, ယအဲၣ်ဒိးတဲပျးအီၤတၢ်ကီတၢ်ခဲဘၣ်ဆၣ်နာ်က့ အဝဲတအိၣ်လၢၤဘၣ်န့ၣ် ယစးထီၣ်မၤသးဒ်သိးတၢ်သယုၢ်တၢ်သးဘၣ်ဒိန့ၣ် စးထီၣ်ဟဲနုာ်လီၤ. ဒီးဖဲန့ၣ်တၢ် ဒ်န့ၣ်အသိးတၢ်ဆိၣ်ဂ့ၤစ့ၢ်ကီးဟဲနုာ်လီၤ, ဟဲဘၣ်သဂၢၢ်စ့ၢ်ကီးယၤ, ဒီးဖဲတၢ်ကီတၢ်ခဲ တၢ်သူၣ်အုးသးအုးအဆၢကတီၢ်န့ၣ်ဒီး ယမၤန့ၢ်တလါဒီး ယန့ၢ်ဘၣ်တၢ်စံးဆၢလၢယဒိးန့ၢ်ဘၣ်တၢ်မၤလၢအနၣ်ရံၣ်ပှဲၤမ့ၢ်နီၤ, ယဒိးန့ၢ်ဒီးယသးခု, ဒီးယအဲၣ်ဒိးတဲယပၢ်လၢယန့ၢ်ဘၣ်နၣ်ရံၣ်ပှဲၤ ဘၣ်ဆၣ်သနာ်က့န့ၣ် အဝဲအန့ၣ်တအိၣ်လၢၤဘၣ်. အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဟီဒီး ယဆဲးလဲၤမၤတၢ် ယဆဲးဂုာ်ကျဲးစၢးယတၢ်အိၣ်မူဒံးလီၤ. ယဂုာ်ကျဲးစၢးဒီး အဝဲ ယမၤတၢ်န့ၣ် စးထီၣ်တုၤလၢယမၤတၢ်မၤလၢ အနၣ်ရံၣ်ပှဲၤတဘျီဃီန့ၣ် ယစးထီၣ်ဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်လီၤ. ဘၣ်မနုၤအဃိလဲၣ် ပဒီမါဝၤခံဂၤန့ၣ် ပမၤတၢ်မၤဟီန့ၣ် ပဟံးတၢ်ဆၢကတီၢ်လၢဂီၤတဂၤဒီးလၢဟါတဂၤ, ဒ်သိးဒီးပဖိန့ၣ် ပကဟဲက့ၤအံးထွဲကွၢ်ထွဲကသ့အဂီၢ်မ့ၢ်နီၤ, ပကဟဲက့ၤအံးထွဲကွၢ်ထွဲကသ့အဂီၢ်ဒီး ပတအဲၣ်ဒိးမၢပှၤကွၢ်န့ၢ်ပှၤဘၣ်. ဒီးယဝၤန့ၣ်မ့ၢ်လဲၤတၢ်မၤလၢဂီၤခီ ယန့ၣ် ဖိသၣ်န့ၣ် ယဟဲက့ၤတုၤလၢမုၢ်နၤခီဒီး ယမံဘၣ်တစဲးဖိဂီၤခီဒီး ဘၣ်ဂဲၤဆၢထၢၣ်ဖီအီၣ်တ့ၤအီၤ, ဒီးဘၣ်ကွၢ်ထွဲအဝဲသ့ၣ်, ဒီးဒုးအီၣ်ဒုးအီအဝဲသ့ၣ် ကိးမုၢ်နံၤယဲန့ၣ်ဘီန့ၣ် မၤသးဒ်သိးယတၢ်မံန့ၣ် တဘၣ်လီၢ်ဘၣ်စးဘၣ်ဒီး ကဲထီၣ်ခိၣ်မူနၢ်မူ, ဟီဒုန့ၣ် ဘၣ်လဲၤတၢ်မၤ ဟီဒုန့ၣ် လၢတၢ်မၤလိန့ၣ် ပဟဲတုၤသီဒီး ပတသ့ၣ်ညါတၢ်ဖံးတၢ်မၤအကျိၤအကျဲသ့ၣ်တဖၣ်ဒီး ပဘၣ်မၤတၢ်လၢကလုာ်ဂၤပာ်ဖှိၣ်အသးမ့ၢ်နီၤ, ပှၤတဘျုး တဘျုးဂၤဟဲပာ်ဖှိၣ်ထီၣ်သးဖဲန့ၣ်ဒီး ပှၤအါဂၤအါမံၤ, ဒီးပဝဲပှၤကညီဖိန့ၣ် ပသ့ၣ်ညါလီၤ, ပကဲဒၣ်ပှၤကစုဒုဖိ မၤတၢ်ကစုဒုဖိ, နလဲၤတုၤလၢတၢ်မၤလိ တၢ်ကိးဃါလိာ်သး တၢ်အ့န့လိာ်သးတထံၣ်အံၤ လဲၤတူၢ်ဘၣ်ညါန့ၣ် ပျံၤတၢ်သ့ၣ်, သးကနီသ့ၣ်လီၤဂာ်လၢ stress နီၤ အီၣ်ဘၣ်ပျံၤဘၣ်ဖုးတၢ်မ့ၢ်နီၤ, လဲၤလၢတၢ်မၤလိန့ၣ် အံၤမၤတၢ်မ့ၢ်တဘၣ်ဘၣ်န့ၣ် ပှၤကအ့န့တၢ်ဒ်န့ၣ်, ဘၣ်မနုၤအဃိလၢတလဲၤခီဖျိဘူၣ်တၢ်ဒံးနီတဘျီဘၣ်အဃိသတးန့ၣ်, ဒီးဟဲက့ၤလၢဟံၣ်ဒီးဘၣ်ကွၢ်ဒီးဖိဘၣ်ဖီ, ဒီးကဲထီၣ်ဝဲဒၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ် ဒီးတူၢ်ဘၣ်လၢတၢ်ကီတၢ်ခဲသ့ၣ်တဖၣ်န့ၣ် စးထီၣ်ဘၣ်သဂၢၢ်ယၤ, ဒီးအဝဲန့ၣ် တၢ်ကီတၢ်ခဲသ့ၣ်တဖၣ်န့ၣ် ဘၣ်သဂၢၢ်ယၤဒီး ယစးထီၣ်ဂုာ်ကျဲးစၢး ယတၢ်အိၣ်မူန့ၣ်ဂုာ်ကျဲးစၢး, ဒီးတၢ်လၢ ယကတဲသကိးတၢ်ဒီးပှၤလၢကသ့ၣ်နီၣ်ယၤလၢတၢ်ထုကဖၣ် ဒ်သိးယပၢ်တဲတ့ၢ်ယၤ ယကသ့ၣ်နီၣ်လၢတအိၣ်ဘၣ်ဘၣ် ယသ့ၣ်ညါလၢယကစၢ်န့ၣ် ယကဘၣ်သန့ၤဒၣ်ယသးလၢကစၢ်ယွၤလီၤ. ဒီးယစးထီၣ်ဃုထၢဝဲဒၣ်ကစၢ်ယွၤလၢအမ့ၢ်ယတၢ်သန့ၤအလီၢ်, ဒီးယဃ့ဘါထုကဖၣ်ကစၢ်ယွၤ ယတဲအီၤကစၢ်ယွၤဧၢနီၤ, အဝဲမၤစၢၤယၤနီၤ လၢတနံၤဒီးတနံၤတၢ်အိၣ်မူန့ၣ်ဒီး ယမၤဒၣ် မ့ၢ်ဘၣ်တဲလၢခံနံၣ်ခံလါဒီး အိၣ်တနံၤ ယဟဲက့ၤလၢယဟံၣ်, ယဟဲက့ၤလၢယဟံၣ်ဒီး ယမံယဂဲၤဆၢထၢၣ်ဒီး ယဂဲၤထၢၣ်တန့ၢ်, အဝဲယဟူးက့ၤတန့ၢ်ဘၣ်မး လၢယယီၢ်ဒ့လီၤလီၤဆူယခီၣ်န့ၣ် အဝဲလီၤဂာ်ဒ်သိးအဝဲဆါဒီး လီၤဂာ်ဒ်သိးယဝံၢ်ထီၣ်တန့ၢ်လၢၤဘၣ်. ယဆိကမိၣ်တၢ်အံၤ ယလီၤဘျ့တခီဒ်တကုၢ်ဂၤသၢ, ဝံၤဒုးလၢခံန့ၣ် ယကိးပသူယဟီၣ်အဆါမးမးနီၤ ပတဲကံညါန့ၣ် တကံညါန့ၣ်, ဝံၤဒုးန့ၣ် ယတူၢ်ဘၣ်လၢအိၣ်တ့ၢ်က့ၤဒၣ်ယသးသမူတဖျၢၣ်လီၤ. ဒီးယဃ့ဘါထုကဖၣ်ကစၢ်ယွၤ ကစၢ်ယွၤဧၢနီၤ မၤစၢၤယၤ, ယဘၣ်ကွၢ်ဆၢၣ်မဲာ်တၢ်တခါအံၤ တၢ်မနုၤလဲၣ် လီၤဂာ်လၢတၢ်ကီတၢ်ခဲန့ၣ် စးထီၣ်ဒိၣ်န့ၢ်ကဒီးအလီၢ်ဒံး, စးထီၣ်ဒိၣ်န့ၢ်ကဒီးအလီၢ်ဒီး ဖဲန့ၣ်ဒီးယဘၣ်အိၣ်ဘှံးကဒီးလၢဟံၣ်ခံလါ, ခီဖျိလၢယလဲၤတၢ်မၤတသ့ဘၣ်ဒီး ယဘၣ်ကူစါကဒီးယသးလဲၤတဆါဟံၣ် အီကသံၣ် လဲၤဒိတၢ်မၤတၢ်မနုၤမး စုတဖျါထီၣ်ဘၣ်ဒီး လၢခံန့ၣ်ယလဲၤ အဝဲယဘၣ်လဲၤဂဲၤက့ၤ exercise လၢယထူၣ်ယပျၢ် ခီဖျိကလံၤဒီးထူၣ်န့ၣ် အဝဲမၤတၢ်ဘီန့ၣ် အဝဲမၤတၢ်ဒ်သိးဒီး အဝဲအတီတခီဒ်န့ၣ်မ့ၢ်နီၤ, တကပၤဒီးလၢအဝဲတကပၤ ဒ်န့ၣ်စ့ၢ်, အဃိန့ၣ်လၢခံန့ၣ် ယဃ့ဘါထုကဖၣ်ကစၢ်ယွၤလီၤဂာ်လၢယတၢ်နာ်ကစၢ်ယွၤဒီးယတၢ်သန့ၤသးဒီးကစၢ်ယွၤန့ၣ် အါထီၣ်ဖဲလၢတၢ်ကီတၢ်ခဲလၢယဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်န့ၣ်, ဒီးယဃ့ဘါထုကဖၣ်ကစၢ်ယွၤလၢမၤစၢၤယၤမ့ၢ်နီၤ, ဟ့ၣ်ယၤတၢ်ဖံးတၢ်မၤလၢအဟဲက့ၤကိညၢ်လီၤဒ်သိးဒီးယကဆဲးမၤတၢ် ဒ်သိးဒီးယ ဒုးဟ့ၣ်ယၤဒ်သိးဒီးယဟံၣ်ဖိဃီဖိဒီးယၤန့ၣ် ပကတဲလၢပဖိပလံၤသ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ် တၢ်သူၣ်ဖှံသးဖှံဘျီန့ၣ် နလဲၤတၢ်မၤန့ၣ် ဟဲက့ၤဝဲနဖိသၣ်သ့ၣ်တဖၣ်န့ၣ် အဒ်အန့ဆၢၣ်အသိးလီၤ. အဂ့ၤအမနုၤ အဝဲဃ့အီၣ်တၢ်တဘျီဘျီ ပသးအံၤန့ၢ် ပအံၤန့ၢ်အီၤသ့ၣ်မ့ၢ်နီၤ. ပအံၤန့ၢ်အီၤဒီးဘျီန့ၣ် တဘျီတခီၣ်န့ၣ် ယက့ၤဆိကမိၣ်တမ့ၢ်ဖိသၣ်သ့ၣ်တဖၣ်အတၢ်ကမၣ်ဘၣ်. ဒီးပဝဲဟီန့ၣ် ပဟ့ၣ်ဒၣ်ဆၢကတီၢ်ဒီးအဝဲသ့ၣ်တန့ၢ်ဘၣ်ဆိဒီး ဘၣ်နာ်က့န့ၣ် ယဃ့ဘါထုကဖၣ်ကစၢ်ယွၤ တၢ်ဒီတနံၣ်ညါန့ၣ် တၢ်ခံလါဝံၤန့ၣ် ယလဲၤကဒါက့ၤတၢ်မၤနာ်က့န့ၣ် ယမၤသးဒ်သိးယဆၢထၢၣ်န့ၣ် တဘၣ်လိၣ်ဘၣ်စးဘၣ် ယဆၢထၢၣ်န့ၣ် ယခီၣ်န့ၣ် ဆါကံဒီတကပၤညါ ယမၤမ့ၢ်တန့ၢ်ဘၣ်ဒီး ယဟဲက့ၤဒီတနံၣ်ညါန့ၣ် ယတၢ်တဘၣ်လိၣ်ဘၣ်စးဘၣ် က့ၤဆၢက့ၤဒီးတနံၣ်ဒီးမးလၢကစၢ်ယွၤအဘျုးအဖှိၣ်န့ၣ် မ့ၢ်ဘၣ်တဲန့ၣ် ယဟဲက့ၤကိညၢ်လီၤကဒါက့ၤ ဒီးလၢခံန့ၣ် အဝဲဘါထုကဖၣ် ယအဲၣ်ဒိးတဲန့ၣ် ဖဲယဘၣ်ကွၢ်ဆၢၣ်မဲာ်သးကီတၢ်ခဲအဝဲန့ၣ် ကစၢ်ယွၤ ဖဲယပၢ်အိၣ်မူဒံးအခါန့ၣ် ယပလၢၢ်ဘၣ်ဒ်သိးဒီး ယပၢ်န့ၣ်အသ့ၣ်နီၣ်ယၤလၢတၢ်ထုကဖၣ်လီၤဝဲ မၤသးဒ်သိးယတၢ်သုးဘူးသးဒီးကစၢ်ယွၤန့ၣ် တမ့ၢ်ထဲထဲန့ၣ်ဘၣ် ဖဲယပၢ်သံဝံၤဒီး ယတၢ်ကီတၢ်ခဲလၢယဘၣ်ကွၢ်ဆၢၣ်မဲာ်အီၤခီဖျိလၢ ပၢ်တဂၤတအိၣ်ဘၣ်စ့ၢ်ဒီး န့ၢ်ဘၣ်တၢ်မၤဒီး ဟံၣ်ပူၤဃီပူၤဒီးဖိဒီး ဘၣ်လဲၤတၢ်မၤနးနးက့ၤကွံာ်ဝဲန့ၣ် ယတၢ်သန့ၤသးဒီးကစၢ်ယွၤန့ၣ်အါထီၣ် ဒီးယတၢ်ကီတၢ်ခဲသ့ၣ်တဖၣ်န့ၣ် ယလဲၤတၢ်တပူၤတဝ့ၢ် ယအိၣ်လၢယဟံၣ် ယဘါထုကဖၣ် ယလဲၤတုၤလၢတၢ်မၤလိာ် ယဘါထုကဖၣ် ယဆၢထၢၣ် ယဘါထုကဖၣ်လီၤဂာ်လၢတၢ်ထုကဖၣ်န့ၣ် ကဲထံအီတခါလၢယမ့ၢ်သးဝံၤသးဒီး ယဘါထုကဖၣ်မ့ၢ်နီၤ မၤသးဒ်သိးယတၢ်ထုကဖၣ်န့ၣ် အါထီၣ် ယတၢ်သန့ၤသးဒီးကစၢ်ယွၤန့ၣ် အါထီၣ် ယတၢ်နာ်ကစၢ်ယွၤန့ၣ် အါထီၣ် ဘၣ်ယတၢ်ကတိၤသကိးတၢ်ဒီးကစၢ်ယွၤန့ၣ် အါထီၣ်တဘျီဃီ ဒီးယသ့ၣ်ညါလၢကစၢ်ယွၤန့ၣ် ဒ်ယဃ့တ့ၢ်အီၤဒီးယသန့ၤသးလီၤန့ၣ် အဝဲန့ၣ်မၤတၢ်ခဲလၢာ်လၢယဂီၢ် လၢယတနၢ်ပၢၢ်ဘၣ်နီၤ. ဒီးလၢခံန့ၣ် အဝဲပတၢ်မၤလိာ်န့ၣ် အဝဲနမၤတၢ်န့ၣ် အိၣ်ဝဲဒၣ်ဒီး position တဆီတဆီ ဒီးယတဲကစၢ်ယွၤလၢယအဲၣ်ဒိးမၤတၢ်မၤလၢဟဲကိညၢ်လီၤဒီးယ sign ယ sign ဒီးမ့ၢ်ဘၣ်တဲလၢအဖုၣ်န့ၣ် တနံၣ်ဝံၤတနံၣ်န့ၣ် ယမၤတၢ်န့ၣ် ဟဲက့ၤကိညၢ်လီၤ ဒီးယတၢ်အိၣ်မူသ့ၣ်တဖၣ်န့ၣ် ဟဲက့ၤကိညၢ်လီၤ ဒီးယတၢ်တိာ်ပာ်ဒ်သိးယအဲၣ်ဒိးပှ့ၤဟံၣ်န့ၣ် လၢခံန့ၣ် ယပှ့ၤဘၣ်ဒီးဟံၣ်ဖိတဖျၢၣ်ဒ်သိးယတဲဘၣ်ယပၢ်အသိး ဒီးယပှ့ၤန့ၢ်ဒီးဟံၣ်ဖိတဖျၢၣ်ဒီးလၢခံယတဲကစၢ်ယွၤနီၤ ယအဲၣ်ဒိးက့ၤအိၣ်လၢဟံၣ်ဒီးကွၢ်ထွဲက့ၤဝဲဒၣ်ယဖိ ဒီးအဝဲကဲအဝဲအံးထွဲကွၢ်ထွဲယဖိ ဘၣ်မနုၤလဲၣ် ယဖိသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်မိၢ်ပၢ်သ့ၣ်တဖၣ်အတၢ်ကဟုကယာ်ဝဲသ့ၣ်အါထီၣ်မ့ၢ်နီၤ. ဒီးလၢခံန့ၣ် ယဆၢတဲာ်လီၤယသးဒီးယဘါထုကဖၣ်ကစၢ်ယွၤလၢ လုၢ်အီၣ်လုၢ်အီယၤလၢတနံၤဒီးတနံၤအဂီၢ်န့ၣ် ယမ့ၢ်ကူၣ်ဘၣ်ကၤဘၣ်ဒီး ယမ့ၢ်အိၣ်ဆူၣ်အိၣ်ချ့ဒီး ယဟံၣ်ဖိဃီဖိမ့ၢ်သူၣ်ဖှံသးညီန့ၣ်ဘၣ်လီၤမ့ၢ်နီၤ. ယဃ့ယဲ ယတၢ်လၢယလိၣ်ဘၣ်လၢကစၢ်ယွၤ ကမၤစၢၤယၤန့ၣ် မ့ၢ်ဒၣ်တၢ်လၢအိၣ်မူလၢအယိယိဖိလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် ဒ်နဃ့ နဃ့ဒၣ်န့ၣ် အဝဲအတၢ်တိာ် နတၢ်တိာ်န့ၣ် အဝဲတသ့ၣ်ညါဘၣ်ဝဲ ယတူၢ်ဘၣ်ကဒါက့ၤခဲခဲန့ၣ် ဟံၣ်လၢပအိၣ်ဘၣ်န့ၣ် ပလဲၤလီၤအပှ့ၤတိာ်လၢတၢ်ဂ့ၢ်မနုၤအဃိလဲၣ် မၤတသ့ၣ်ညါဘၣ်. ကစၢ်ယွၤမၤတၢ်အဒိၣ်အါန့ၢ်ဒံးတၢ်လၢပဃ့ဒံး, ဒီးကစၢ်ယွၤမၤဝံၤတၢ်ကီတၢ်ခဲသ့ၣ်တဖၣ်န့ၣ် ဒီးပဟဲက့ၤအိၣ်ဘၣ်လၢ ယဟဲက့ၤဟးထီၣ်က့ၤတၢ်မၤ ယမၤတၢ်န့ၢ်ဃိးနံၣ်ဒီး ယဟဲက့ၤအိၣ်က့ၤလၢဟံၣ်, ဒီးယမၤန့ၢ်ကဒါက့ၤယဖိခွါဖိလၢအဆံးတဂၤ ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ, ဒီးလၢယတၢ်အုၣ်သးန့ၣ် ယအဲၣ်ဒိးတဲန့ၣ် တၢ်သန့ၤသးလၢကစၢ်ယွၤမ့ၢ်နီၤ, တၢ်သန့ၤသးလၢကစၢ်ယွၤန့ၣ် မ့ၢ်တၢ်လၢအရ့ဒိၣ်ဒီးတၢ် ဖဲတၢ်ကီတၢ်ခဲအကဆၢကတီၢ်န့ၣ် နမ့ၢ်ဃုကစၢ်ယွၤ နမ့ၢ်လဲၤတၢ်ဒီးကစၢ်ယွၤန့ၣ် ကစၢ်ယွၤန့ၣ် အဝဲကွၢ်လီၤနၤလီၤမ့ၢ်နီၤ. ဒီးအဃိန့ၣ် ပအဲၣ်ဒိးတဲပတၢ်အိၣ်မူပူၤ ပဟဲတုၤဖဲထံတဘ့ၣ်ကီၢ်တဘ့ၣ်န့ၣ် ပထံၣ်ဘၣ်လၢမိၢ်ပၢ်သးစၢ်အါဂၤလၢအဟဲတုၤဖဲတၢ်လီၢ်ဝဲအံၤန့ၣ် အဝဲသ့ၣ်တဖၣ်န့ၣ် ဘၣ်အိၣ်ဒီးတၢ်တာ်တၢ်ဒီးအဝဲသ့ၣ်ဒိၣ်ဒိၣ်မုၢ်မုၢ်လၢတၢ်အိၣ်မူကိးကပၤဒဲးလီၤ. ဒီးအဝဲသ့ၣ်တဖၣ်န့ၣ် တုၤလၢဒိးန့ၢ်ဘၣ်တၢ်အိၣ်မူတၢ်တာ်တၢ်ဒီးအဝဲသ့ၣ်န့ၣ် တနီၤန့ၣ်လဲၤခီဖျိဝဲတန့ၢ်ဘၣ်နီၤ, ဘၣ်လီၤမုၢ်လီၤဖးဝဲ, ဒီးဖိမုၣ်ဖိခွါသ့ၣ်တဖၣ်န့ၣ် အဝဲအတၢ်အိၣ်မူအတၢ်ဒိၣ်ထီၣ်သ့ၣ်တဖၣ်န့ၣ် လီၤသးကညီၤဒိၣ်မးနီၤ, အတၢ်ဃုထၢသ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ်လၢပှၤလၢအလဲၤကျဲလၢအကမၣ်သ့ၣ်တဖၣ်, အဃိန့ၣ်တၢ်လၢယအဲၣ်ဒိးတဲအီၤန့ၣ် ပမ့ၢ်အဝဲလၢကစၢ်ယွၤ ပသ့ၣ်ညါကစၢ်ယွၤမ့ၢ်နီၤ, ပဒီမါဝၤခံဂၤန့ၣ် ခီဖျိလၢတၢ်တၢတမံၤန့ၣ် ပသ့ၣ်ညါကစၢ်ယွၤ, ဒီးပသန့ၤပသးလၢကစၢ်ယွၤ, ဒီးပတလ့ၣ်လီၤပတၢ်ကူၣ်တၢ်ဖးသ့ၣ်တဖၣ်လၢကစၢ်ယွၤအဃိန့ၣ် ကစၢ်ယွၤန့ၣ်မၤလိာ်ဝဲပကျဲဒီး အဝဲကတဲာ်ကတီၤတၢ်အဂ့ၤလၢပဂီၢ်, ဒီးပတၢ်အိၣ်မူပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ မ့ၢ်ဘၣ်ကွၢ်ဆၢၣ်မဲာ်တၢ်လီၤမၢ်ဖးဒိၣ်နာ်က့န့ၣ် ကစၢ်ယွၤန့ၣ်မၤစၢၤပှၤဒီးမၤပှဲၤတၢ်လၢပတနၢ်ပၢၢ်ဘၣ်. ဝဲန့ၣ်မ့ၢ်ဝဲဒၣ်လံာ်စီဆှံတဲဝဲအသိးလီၤ. သန့ၤပသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ, သ့ၣ်ညါယွၤလၢနခဲလၢာ်အပူၤတက့ၢ်, ဒီးအဝဲကမၤလိာ်နကျဲလီၤ. ဒီးယွၤမ့ၢ် ပ ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤလၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤဆူၣ်လီၤဆီဒၣ်တၢ်လီၤ. ယနာ်သပှၢ်တၢၢ်လၢယတၢ်အုၣ်သး ကမ့ၢ်တဝဲတၢ်ဂံၢ်တၢ်ဘါလၢမိၢ်ပၢ်သးစၢ်သ့ၣ်တဖၣ်အဂီၢ်နီၤ, လၢပတၢ်အိၣ်မူပူၤကမ့ၢ်ပှၤလၢအသ့ၣ်ညါကစၢ်ယွၤ ဒီးသန့ၤသးလၢကစၢ်ယွၤ, ဒီးကစၢ်ယွၤန့ၣ်ကအိၣ်ဒီးပှၤဒီးကမၤစၢၤပှၤ ဖဲပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်အဆၢကတီၢ်န့ၣ်လီၤ. ကစၢ်ယွၤဆိၣ်ဂ့ၤဆိၣ်ဝါသု ဟ့ၣ်သုတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ဘျုး. တၢ်ဘျုးဒိၣ်မးလီၤ. ပစံးဘျုးကစၢ်ဘျုးဖှိၣ်ဒိၣ်မးလီၤ. အဝဲအံၤန့ၣ်န့ၣ်မ့ၢ် တၢ်အုၣ်သး လၢ ဒုးဆူၣ်ထီၣ်က့ၤပသးအဂံၢ်ဘါလၢပကသန့ၤပသးလၢကစၢ်ယွၤဝဲနီၤ. ပ နီၢ်အဲၣ်ခူၣ်မူအီၤတဲဝဲဒၣ်လၢအပၢ်အိၣ်ခီၣ်ထံးန့ၣ်ဒီး အဝဲ တသန့ၤသးလၢကစၢ်ယွၤအါလၢကဲစ့ၢ်ကီးနီၤ. ယဲဒုန့ၣ်န့ၣ် ယဒီပုၢ်ဝဲၢ်အိၣ်ဃိးဂၤဒီး ယမ့ၢ်ပှၤအသဒါဘၣ်နီၤ. ယဘၣ်တၢ်အဲၣ်အါလၢယဝဲၢ်လဲၣ်. ယနိဒံးမးတၢ်အဲၣ်လၢယဝဲၢ်လၢလၢလၢပှဲၤပှဲၤအဃိန့ၣ် ယဖိသၣ်ခွါထီၣ်န့ၣ်န့ၣ် 13 နံၣ်န့ၣ် တၢ်မံလိာ်န့ၣ် ယတဲဒၣ်ယဝဲၢ် ယဝဲၢ်မူကဲလီၤဘၣ်နီၤ. ဒီးအဝဲသ့ၣ်မၤပှဲၤယတၢ်လိၣ် ယဘၣ်စးထီၣ်ကနိးလၢကစၢ်ယွၤန့ၣ်န့ၣ် ဖဲယထီၣ်ပှၢ်လီၤန့ၣ် ဖဲယထီၣ်ပှၢ်န့ၣ်န့ၣ် နထီၣ်ပှၢ်န့ၣ်န့ၣ်ဒီး နကဒုးအီၣ်နဖိနမါ နကက့ၤဃ့လၢနဟံၣ်နဃီလၢ အဆင်တပြေဘၣ်နီၤ. ပဘၣ်ကျဲးစၢးဂဲၤဆၢထၢၣ်လၢပနီၢ်ကစၢ်ဒၣ်ဝဲဒီး ဖဲန့ၣ်န့ၣ် ယဲဒုးယစးထီၣ်ထီၣ်ပှၢ်မးန့ၣ် ယဘၣ်စးထီၣ်ဖီၣ်တဂၤကစၢ်ယွၤန့ၣ် ယတဲတန့ၢ်န့ၣ် ပဘၣ်သန့ၤပသးလၢကစၢ်ယွၤ ဒီးယနာ်သပှၢ်ကတၢၢ်လၢ တၢ်သန့ၤပသးဒီးကစၢ်ယွၤအတၢ်လဲၤခီဖျိန့ၣ် ကအိၣ်စ့ၢ်ကီးဒီး ပဝဲကိးဒံနီၢ်ဂၤဒဲး ပှၤလၢအနၢ်ဟူဒၣ်လၢ Facebook ပူၤမ့ၢ် ပှၤလၢအကနၢ်ဟူဝဲဒၣ်လၢ YouTube ပူၤမ့ၢ် တၢ်သန့ၤသးလၢကစၢ်ယွၤန့ၣ် ပတၢ်လဲၤခီဖျိအိၣ်လီၤ. ဘၣ်ဆၣ်ဒီး လီၤသးအိၣ်တမံၤလၢ ဒ်သိးမ့ၢ်ကနီၢ်အဲၣ်ကူၣ်မူတဲဝဲဒၣ် ဟံၣ်ဒူၣ်ဃီထၢတနီၤနီၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒီးအဝဲသ့ၣ်န့ၣ်န့ၣ် ကထိးဖှိၣ်လီၤက့ၤအသး နီၢ်ဒီမါဝၤသ့ၣ်တဖၣ် ကထိးဖှိၣ်လီၤက့ၤအသး ကသန့ၤသးလၢကစၢ်ယွၤဒီးကလဲၤဝဲဒၣ်ကယီကယီ တၢ်ကီတၢ်ခဲအိၣ်န့ၣ်နီၤ. ကလဲၤဝဲဒၣ်ကယီကယီတုၤတၢ် တၢ်ကီတၢ်ခဲန့ၣ် လဲၤခီဖျိ ပျူၤပူၤကွံာ်န့ၣ် အဝဲသ့ၣ်တမၤဝဲဒၣ်ဒီး ဖဲတၢ်ကီတၢ်ခဲဟဲဆၢကတီၢ်န့ၣ် တၢ်အ့ၣ်လိာ်ဆိးက့လိာ်သ့ၣ်တဖၣ်အိၣ်ဝဲဒၣ် တၢ်အီသံးအီဂၤ တၢ်လုၢ်ဘၣ်သးသ့ၣ်တဖၣ်မၤဝဲဒၣ်ဒီး ဖဲတၢ်ဘၢၣ်စၢၤပူၤဝဲန့ၣ်န့ၣ် အဝဲသ့ၣ်ခီဝဲဒၣ်တဖျိဒီး တၢ်လီၤမုၢ်လီၤဖးသ့ၣ်တဖၣ်အိၣ်ထီၣ်ဝဲဒၣ်လၢဟံၣ်ပူၤဃီပူၤအီၤနီၤ. အဝဲအံၤဒုန့ၣ်န့ၣ် မ့ၢ်သပှၢ်ပှၢ်လီၤဘၣ်. ဒီး ခ့ပက့အိၣ်လၢခိခိၣ်ပှၢ်လၢ်ကျါစ့ၢ်ကီးန့ၣ် တၢ်ဖံးတအိၣ်တၢ်မၤတအိၣ် တမ့ၢ်တၢ်တၤဒီးအိၣ်ဘၣ်ဘၣ်နီၤ. ဘၣ်ဆၣ်ဒီးပှၤလၢအိၣ်ကစုဒုဖိ ဟံၣ်ဒူၣ်ဃီထၢသ့ၣ်တဖၣ်လၢတအိၣ်သံးအိၣ်ဂၤ တမၤတၢ်တၤကျိၣ်တၢ်စ့သ့ၣ်တဖၣ်န့ၣ် မ့ၢ်ဖီၣ်ဒၣ်လဲာ်န့ၣ် နမၤစၢၤဘၣ်အီၤဘၣ်ဆၣ်ဒီး အဝဲသ့ၣ်အတၢ်အိၣ်မူန့ၣ် တကီခဲကဲဆိးဘၣ်နီၤ. ဘၣ်ဆၣ်ဒီး ဟံၣ်ဖိဃီဖိလၢတသန့ၤသးလၢကစၢ်ယွၤဒီးအိၣ်မူဖဲအသးဒီး အဝဲသ့ၣ်အီသံးအိၣ်ဂၤ မၤတၢ်တၤကျိၣ်တၢ်စ့သ့ၣ်တဖၣ်ဒုန့ၣ် တထီၣ်ဘးဒီး တထီၣ်ဘးဒီး ဟံၣ်ဖိဃီဖိသ့ၣ်တဖၣ်န့ၣ် ကီခဲအံၤလီၤ, ကီခဲအံၤအဃိဒီး အဝဲအံၤဒုန့ၣ်န့ၣ် မ့ၢ်ဘၣ်တဲန့ၣ်န့ၣ် ပနီၢ်အဲၣ်ကူၣ်မူအတၢ်အုၣ်သးဝဲန့ၣ် ဒ်ယဲယကလၢၤဘၣ်လၢ ပတၢ်အိၣ်မူအတၢ်ထူၣ်ဖျဲးနီၢ်ကီၢ် ပကထူၣ်ဖျဲးထီၣ်ကွံာ်လၢပတၢ်ကီတၢ်ခဲန့ၣ် မ့တမ့ၢ်ဘၣ်လၢပသန့ၤပသးလၢကစၢ်ယွၤန့ၣ် တန့ၢ်ဘၣ်ဘၣ်, တန့ၢ်ဘၣ်. အဝဲအံၤဒုန့ၣ်န့ၣ် မ့ၢ်တၢ်မ့ၢ်တၢ်တီလီၤ. ဒီးပဘၣ်သိၣ်လိက့ၤပဖိမုၣ်ဖိခွါယဲ, ပဘၣ်သိၣ်လိက့ၤပတၢ်အိၣ်ဖှိၣ်ဖိယဲလၢအဝဲသ့ၣ်ကသ့သန့ၤသးလၢကစၢ်ယွၤအဂီၢ်. ပှၤကိးဂၤဒဲးန့ၣ် အိၣ်ဒီးတၢ်ကီတၢ်ခဲလီၤ. အဝဲသ့ၣ်အံၤန့ၣ်ဘၣ်ဆိၣ်ဂ့ၤတမ့ၢ်ဘၣ်, ပအိၣ်ဒီးပတၢ်ကီတၢ်ခဲလီၤ. ပဘၣ်သန့ၤပသးလၢကစၢ်ယွၤဒီးပဘၣ်လဲၤန့ၣ် တၢ်ဘျုးဒိၣ်မးလီၤ. ပစံးဘျုးကစၢ်ဘျုးဖှိၣ်ဒိၣ်မး လၢ ယဲယမၤသးဘိန့ၣ်တဲဝဲဒၣ် ယကနၣ်သရၣ်ယဲတၢ်ကစီၣ်ဒီး ယအါတထီၣ်ထဲန့ၣ်ဘၣ်, ယကနၣ်ပှၤအုၣ်ပှၤသးယဲ ယကနၣ်ယအါထီၣ်ဝဲလီၤ, ယမၤသးဘိတဲ အဝဲန့ၣ်န့ၣ် ယမ့ၢ်က့ၤတီၢ်လီၤလၢ Facebook ပူၤဒီး အဝဲက့ၤကနၣ် ယဂံၢ်ယဘါထီၣ်ဝဲလီၤ, ကနၣ်တၢ်အုၣ်သးယဲ ယကနၣ်မုာ်ဝဲလီၤဘၣ်နီၤ. ဒီးအဝဲအံၤန့ၣ်န့ၣ် မ့ၢ်တၢ်မ့ၢ်တၢ်တီလီၤ. အဝဲန့ၣ် တၢ်အုၣ်သးသ့ၣ်တဖၣ်န့ၣ် မ့ၢ်တၢ်ဂံၢ်တၢ်ဘါလၢပဂီၢ်လီၤ.